နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤ ထံၣ်လိာ်ကဒီးသးလၢတၢ်ကစီၣ်မ့ၢ်နီၤ, အဝဲဒၣ် တၢ်ကစီၣ်ဒီးလီၤတိၢ်လီၤဆီတအိၣ်ဘၣ် ဒီပုၢ်ဒီဝဲၢ်, အိၣ်ဒၣ်တၢ်ကစီၣ်ဖုၣ်ဖုၣ်ဖိလီၤနီၤ. တၢ်ကစီၣ်တခါန့ၣ် ကမ့ၢ်ဝဲဒၣ်သုးက့တၢတၢ်ဒုးကစီၣ်ဒီး တၢ်ကစီၣ်ဝဲတခါန့ၣ် ကမ့ၢ်ဝဲဒၣ်လၢ သုးက့ဃုနီၤ လဲၤခးတီၤတၢ်ဒုးပိာ်ထွဲထီၣ်ကဒီးအခံမ့ၢ်နီၤ. Okay, ပကလဲၤဝဲဒၣ်လၢတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်, တၢ်ကစီၣ်တဟါညါဒီး ဟဲလီၤလၢအဖုၣ်လီၤနီၤ, တမ့ၢ်တၢ်ကစီၣ်လၢအထီဘၣ်. ဒီးတၢ်ကစီၣ်တၢတပတီၢ်န့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ. အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ လၢပသ့ၣ်ညါဝဲဒၣ် KNU ဒူသထူၣ်ကီၢ်ရ့ၣ်နီၤ လၢအမ့ၢ်ဝဲဒၣ်ကၠဲၣ်ထိၣ်ကီၢ်ဆၣ်တကပၤန့ၣ်နီၤ, အဝဲ KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ တၢ်ဒုးကဲထီၣ်ဒီးသုးမီၤစိရိၤ, သုးမီၤစိရိၤတကပၤန့ၣ် သံဒီးဘၣ်ဒိဝဲဒၣ်ယဲၢ်ဂၤအဂ့ၢ် တၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါအီကူး 15 သီ 2023 နံၣ်, ကဘၣ်ဝဲဒၣ်ဖဲဂီၤခီအနၣ်ရံၣ် 10 အဆၢကတီၢ်န့ၣ်နီၤ, ဖဲကၠဲၣ်ထိၣ်ကီၢ်ဆၣ်တၢ်လီၢ်လၢအမ့ၢ်ဝဲဒၣ်ကိးဒၣ်သရက်ကုန်းသဝီဖဲန့ၣ်, သရက်ကုန်းသဝီန့ၣ်နီၤ ဝ့ၢ်တကူၣ်ဆူမီၣ်လမၠဲၣ် သိလ့ၣ်အကျဲမုၢ်ခိၣ်တၢ်လီၢ်ဖဲဖဲန့ၣ်န့ၣ်နီၤ သုးမီၤစိရိၤအသိလ့ၣ်လၢ အကဟဲထီၣ်ဆှၢဝဲဒၣ်တၢ်အီၣ်တၢ်အီခဲလၢာ်ခဲဆ့ အသိလ့ၣ်ဟဲပိာ်လိာ်သးခံယဲၢ်ခိၣ် ဟဲဝဲဒၣ်ဖဲသိလ့ၣ်ကျဲမုၢ်ခိၣ်ဆၢကတီၢ်န့ၣ်နီၤ သုးမီၤစိရိၤအသိလ့ၣ်သ့ၣ်တဖၣ်န့ၣ် ဘၣ်တၢ်နုာ်လီၤနုာ်လီၤခးစဲးပြဲးဝဲဒၣ်လၢ KNLA သုးသ့ၣ်တဖၣ်လၢအမ့ၢ်ဝဲ KNLA သုးက့ 1 သုးရ့ၣ် 3 အပှၤသ့ၣ်တဖၣ်လဲၤနုာ်လီၤခးစဲးပြဲးဝဲအဃိ အဝဲ သုးမီၤစိရိၤအသိလ့ၣ်န့ၣ်နီၤ အဝဲအိၣ်ဝဲဒၣ်လၢကၠဲၣ်ထိၣ်တကပၤလၢကဟဲနီၤနုာ်လီၤဝဲဒၣ်ဆူဘံလ့ အတၢ်လီၢ်ဟီၣ်ကဝီၤဖဲန့ၣ်မ့ၢ်နီၤ. သိလ့ၣ်ယဲၢ်ခိၣ်အံၤန့ၣ် ဘၣ်တၢ်ခးအဃိ အဝဲဒၣ်ပသ့ၣ်ညါဘၣ်ဝဲဒၣ်လၢသုးမီၤစိရိၤတကပၤန့ၣ်နီၤ အဝဲအကါန့ၣ် ဘၣ်တၢ်ခးဝဲဒၣ်ဟးဂီၤချုးဝဲဒၣ်ခံခိၣ် သနာ်က့အပှၤန့ၣ်သံတီၢ်ဝဲဒၣ်ယဲၢ်ဂၤ, သံဒီးဘၣ်ဒိခဲလၢာ်ခဲဆ့န့ၣ်ယဲၢ်ဂၤ, ဒီးသိလ့ၣ်လၢအအိၣ်တီၢ်သ့ၣ်တဖၣ်န့ၣ် နီသဖိကဒီးဝဲဒၣ်ဆူတၢ်မဲာ်ညါဒီးနီၤ သိလ့ၣ်လၢနီသဖိဝဲဆူတၢ်မဲာ်ညါတဖၣ်န့ၣ်နီၤ အဝဲသ့ၣ်ဟးခး ခီပညီနီၣ်စံၣ်ဝဲတခီခီခးတရူၢ်ဝဲဒၣ် တၢ်လီၢ်ကပိာ်ကပၤဖဲသဝီဖိအိၣ်ဆိးတၢ်သ့ၣ်တဖၣ်အလီၢ်စ့ၢ်ကီးခးဝဲဒၣ်ဒ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိတၢ်န့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢ အဝဲဒၣ် KNLA သုးက့နီၣ်ဂံၢ် 1 လၢအဝဲဒၣ်လၢအမ့ၢ်ဝဲဒၣ်သုးရ့ၣ် 3 တၢ်ပၢဟီၣ်ကဝီၤလၢကၠဲၣ်ထိၣ်ကီၢ်ဆၣ်တၢ်ပၢဟီၣ်ကဝီၤတကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အါတီၤပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ခံခါတခါလၢပကလဲၤကဒီးဒ်န့ၣ် တမ့ၢ်တၢ်ကစီၣ်လၢလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဘၣ်, မ့ၢ်ဒၣ်လဲၤခးတီၤတၢ်ဒုးလီၤ. လဲၤခးတီၤတၢ်ဒုးအံၤန့ၣ် ယံာ်တ့ၢ်မးတဘျုးသီလံ, ဒီးပသ့ၣ်ညါဝဲဒၣ်လၢစးထီၣ်လၢလါအီကူး အဝဲဒၣ် အဝဲလါ July 21 သီ တုၤဃီၤဝဲဒၣ်ဆူလါအီကူး 15 သီအနံၤန့ၣ် ဖဲတနံၤညါအံၤ ပသ့ၣ်ညါဘၣ်ဝဲဒၣ်လၢအဝဲဒၣ်လါအီကူး 15 သီ 2023 ဂီၤခီအဆၢကတီၢ်န့ၣ် ပသ့ၣ်ညါဂီၤခီ 4 နၣ်ရံၣ်တခီအဆၢကတီၢ်န့ၣ် သုးမီၤစိရိၤဒီးသုးပာ်ဖှိၣ်သ့ၣ်တဖၣ်မ့ၢ်နီၤ အဝဲသ့ၣ်လၢတၢ်လိၣ်ဘၣ်က့ၤဝဲဒၣ်လဲၤခးတီၤစခါအဂီၢ်န့ၣ် အဝဲသ့ၣ်ဂုာ်ကျဲးစၢးဟဲထီၣ်ကဒါဝဲဒိၣ်ဒိၣ်မုၢ်မုၢ်, အဝဲသ့ၣ်ဂုာ်ကျဲးစၢးဟဲထီၣ်ကဒီးဝဲဒၣ်ဒိၣ်ဒိၣ်မုၢ်မုၢ်အဃိသတးဒီး လၢတၢ်ဒုးတၢ်ယၤရဲၣ်တၢ်ရဲၣ်တၢ်ကျဲၤဘျီဝဲအဖီခိၣ်န့ၣ် သုးမီၤစိရိၤတဖၣ်သူဝဲဒၣ်သုးဂံၢ်ဘါအါဂီၢ်ဂီၢ် ဖဲမုၢ်အီကူး ကဘၣ်ဝဲဒၣ်ဖဲလါအီကူး 15 သီ 2023 ဂီၤခီ 4 နၣ်ရံၣ်တခီအဆၢကတီၢ်န့ၣ် အသုးကျိၤသ့ၣ်တဖၣ်စးထီၣ်ဟဲထီၣ်အဃိ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ကဒီးဝဲဒိၣ်ဒိၣ်မုၢ်မုၢ်ဖဲန့ၣ်န့ၣ်လီၤ. တၢ်ခးလိာ်သးအကတီၢ်ဘျီဝဲအံၤန့ၣ် လၢလဲၤခးတီၤစခါဝဲန့ၣ် ပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤတကပၤ တၢ်သံတၢ်ဘၣ်ဒိအါဒီး အဝဲဒၣ် Cobra သုးတကပၤ သုးပာ်ဖှိၣ်တကပၤ ဟံးန့ၢ်မၤန့ၢ်စ့ၢ်ကီးဒုၣ်ဒါတၢ်စုကဝဲၤအိၣ်ဝဲဒၣ်အါန့ၣ်လီၤ. တၢ်ခးဝဲကျိဖးဒိၣ်အဆၢတတဲာ်ဘၣ် ခးလီၤတၢ်လၢကဘီယူၤ တကးဘၣ်မဲာ်ညါန့ၣ် ကျိဖးဒိၣ်လၢလီၤတဲာ်ပိၢ်သ့ၣ်တဖၣ်န့ၣ် လီၤတဲာ်ဝဲတုၤဒၣ်လဲာ်လၢ ကီၢ်ကၠီၣ်တဲၣ်တကပၤလၢဝ့ၢ်မဲၢ်ဆီးတဖၣ် ပှၤလၢအအိၣ်သ့ၣ်တဖၣ်န့ၣ် နၢ်ဟူဝဲ ထံၣ်ထွဲဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်ဒုးကတီၢ်လၢဘျီဝဲအံၤတနံၤလၢအမ့ၢ်ဝဲလါအီကူး 15 သီ 2023 နံၣ် တၢ်ဒုးဘျီဝဲအံၤစ့ၢ်ကီးန့ၣ် လၢ KNLA Cobra တကပၤစ့ၢ်ကီးန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး အသံဝဲဒၣ်ခံဂၤ ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဂ့ၢ်ဆၢကတီၢ်ခဲအံၤ တုၤမ့ၢ်လၢတၢ်ဒုးတၢ်ယၤဝံၤဒံးဘၣ်အဃိ တၢ်တွံၢ်လဲၤသးဆူတၢ်ဒုးအဖၢမုၢ်ဒံးအဃိန့ၣ် တၢ်ပာ်ဂၢၢ်ပာ်ကျၢၤဝဲဒၣ် ဒုၣ်ဒါတၢ်သံတၢ်ပှၢ်လီၤတံၢ်လီၤဆဲးဒ်တသ့ဒံးဘၣ် သနာ်က့စုကဝဲၤတၢ်ပှၤတၢ်လီၢ်တနီၤတၢ်မၤန့ၢ်ဝဲ လၢ Cobra တကပၤဒ်ဟ့ၣ်လီၤက့ၤအသးသမူလၢထံကီၢ်ဒီးပှၤကလုာ်အဂီၢ်ခံဂၤလံ ဒီးဘၣ်ဒိဘၣ်ထံးဝဲအိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဃိန့ၣ်မ့ၢ်ဝဲဒၣ်တၢ်ပာ်ဖျါတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးယအဲၣ်ဒိးတဲပၠးတစဲးလၢအပူၤကွံာ်ဖဲမဟါကဒီပုၢ်ဝဲၢ်တနီၤနီၤသံကွၢ်ယၤမ့ၢ်နီၤ သုးက့ခံတၢ်ဒုးကစီၣ်တခါမ့ၢ်နီၤ သုးက့ခံတၢ်ဒုးကစီၣ်တခါအံၤန့ၣ် အဝဲသ့ၣ်ထီၣ်မၤန့ၢ်ဝဲဒၣ်စခါတဖျၢၣ်စ့ၢ်ကီး မ့ၢ်နီၤ သုးက့ခံတကပၤ ယအဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ နီၢ်နီၢ်န့ၣ် အဝဲဒၣ်ဖဲတၢ်လီၢ်လၢကိးဝဲဒၣ် နေပြည်တော် လၢအမ့ၢ်ဝဲဒၣ် ပျဉ်းမနားကီၢ်ဆၣ်ဖဲ နေပြည်တော် ပျဉ်းမနားကီၢ်ဆၣ်လၢအမ့ၢ်ဝဲဒၣ် သုးမီၤစိရိၤအစခါလၢအမ့ၢ်ဝဲဒၣ်ကိးဝဲဒၣ် ဗိုလ်မသန်တောင်စခန်း ဖဲန့ၣ်သုးမီၤစိရိၤန့ၣ် အဂံၢ်အဘါကအိၣ်ဝဲဒၣ်ပှၤကညီ 15 ဂၤအဂ့ၢ်နီၤ ဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်ဖဲ အဝဲလါအီကူးအသီ 12 သီနံၤ န့ၣ် ပသ့ၣ်ညါဘၣ်ဝဲဒၣ်လၢ KNLA သုးက့ခံ လၢအမ့ၢ်ဝဲဒၣ်သံတောင်ကလံၤစိးတကပၤ ဒီးပှၤသုးပာ်ဖှိၣ်သ့ၣ်တဖၣ်လဲၤထီၣ်မၤန့ၢ်ဝဲတၢ်ဒုးဝဲန့ၣ် မ့ၢ်လီၤနီၤ ထီၣ်ခးဝဲတၢ်ဒုးဘျီဝဲန့ၣ် သုးမီၤစိရိၤဒီးပှၤခဲလၢာ်သံဝဲဒၣ်ခွံဂၤ ဒီးသံဃုာ်ဒီးသုးခိၣ်စိတဂၤ လၢတၢ်ဒုးကတီၢ်ဝဲန့ၣ် တၢ်မၤန့ၢ်ဃုာ်ဝဲသုးမီၤစိရိၤ တၢ်စုကဝဲၤသ့ၣ်တဖၣ်အါဝီစ့ၢ်ကီးန့ၣ်လီၤ. တၢ်ဒုးကတီၢ်ဝဲန့ၣ် ဖဲအဝဲဒၣ်လၢ အဝဲဒၣ်ပသ့ၣ်ညါဝဲဒၣ်လၢ အဝဲ နေပြည်တော် လၢအမ့ၢ်ဝဲဒၣ် အဝဲ ပျဉ်းမနားကီၢ်ဆၣ် လၢပသ့ၣ်ညါဝဲဒၣ်လၢ အဝဲဒၣ် စကခ သုးမီၤစိရိၤစခါလၢကိးဝဲဒၣ် ပိၢ်မၣ်သးဒီးစခါန့ၣ် အဝဲန့ၣ်ဒုး KNLA သုးက့ခံလဲၤထီၣ်မၤန့ၢ်ဝဲဒၣ်မ့ၢ်နီၤ ဖဲလါအီကူး 10, 2023 နံၣ်န့ၣ် သနာ်က့ဘိးဘၣ်ရၤလီၤထုးထီၣ်ပာ်ဖျါအံၤဝဲတၢ်ဂ့ၢ်တၢ်ကျိၤန့ၣ် တုၤလၢလါအီကူး 15 သီ တၢ်ဒုးဒုးတွံၢ်လဲၤအသးဒုးမ့ၢ်က့ၤကွၢ် လၢဟီၣ်ကဝီၤဝဲန့ၣ်လၢသုးက့ခံတၢ်ပၢန့ၣ် စးထီၣ်ဝဲလၢလါအီကူးသီ 10 တုၤဃီၤဝဲဒၣ်ဆူ 13 သီ တုၤခဲကဲန့ၣ် တၢ်ဒုးန့ၣ်ကဲထီၣ်တ့ၢ်ဝဲဒၣ်ဖဲန့ၣ် အဆၢကတီၢ်နွံဘျီ သနာ်က့ဒုၣ်ဒါတၢ်သံတၢ်ဘၣ်တၢ်ဘၣ်ဒိဘၣ်ထံးတကပၤန့ၣ် တုၤလၢ 50 ဂၤဃၣ်ဃၣ်လံမ့ၢ်နီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်တခါလၢသုးက့ခံတၢ်ဂ့ၢ်တၢ်ကျိၤန့ၣ်လီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤဒီးလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ် ဒ်ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါထွဲဝဲအသိးလီၤမ့ၢ်နီၤ. လၢ KNU ခိၣ်နၢ်တကပၤဒီး ပာ်ဖျါထီၣ်ဝဲဒၣ်လၢအသ့ၣ်ဆၢတဲာ်ဝဲဒၣ်လၢတမၤဝဲ NCA လၢၤဘၣ် တၢ်တဲဖျုဖျုလံ သနာ်က့ဒီးပကွၢ်ဆၢၣ်ဒီး တၢ်လၢကလဲၤသး တၢ်လၢကအိၣ်သးတဖၣ်အဂ့ၢ်အကျိၤ ဒီးခါဆူညါတၢ်လၢကဟဲသ့ၣ်တဖၣ်န့ၣ်လီၤ. တၢ်ကစီၣ်မ့ၢ်စဲးပာ်ဖျါမးဒီးပစဲးပာ်ဖျါဒီပုၢ်ဒီဝဲၢ်သ့န့ၣ်လီၤ. ထါညါဒုးဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤဆီတအိၣ်ဘၣ်. အိၣ်ဒၣ်သုးက့တၢတၢ်ဒုးကစီၣ်တခါ သုးက့ခံတၢ်ဒုးကစီၣ်တခါ ဒီးသုးက့ဃုနီၤ ခဲကဲဒီးလၢခါတီၤတၢ်ဒုးဒုးဒိၣ်ဒိၣ်လီၤ. ဒီးပှၤလၢခိးသဂၢၢ်ဒုၣ်ဒါ ခိးခါဆၢဒီးမ့ၢ်ဝဲဒၣ်သုးက့ဃုအသုးတနီၤ ဒီးပသ့ၣ်ညါဝဲဒၣ်မ့ၢ်ဝဲဒၣ် အဝဲ Cobra သုးကျိၤ သုးကျိၤတၢ သုးခိၣ်စီၤကတီခိၣ်ရိၣ်မဲဝဲ ဒီးကၠါသ့ၣ်နဲၣ်သုးကျိၤ ဒီးအဝဲဒၣ် အဝဲ Federal Wing ဒီးယီၤနံၤသုးသ့ၣ်တဖၣ်လီၤမ့ၢ်နီၤ. အဝဲန့ၣ်အဝဲသ့ၣ်ခိးသဂၢၢ်ဒုၣ်ဒါ လၢမီၤစိရိၤတကပၤဒီး ပာ်ဖှိၣ်အသးဒီး ဘဲၣ်စိၤလီၤမ့ၢ်နီၤ. ပတတဲလၢအဂ့ၢ်လၢၤဘၣ်မ့ၢ်နီၤ ဒ်တၢ်ပနီၣ်တၢ်ပာ်ဖျါလၢပှၤထီၣ်မၤန့ၢ်စုကဝဲၤ ဒီးပှၤဒါလီၤပာ်လီၤဝဲအိၣ်တနီၤတနီၤနီၤ ပှၤပဲဘၢပၠးဝဲဒၣ်ဒံးမ့ၢ်နီၤ. နပဲဘၢန့ၣ်တမ့ၢ်လီၤဆီနီၤ ပဲဘၢဝဲတစ့ဒ်သိး ဒီးတၢ်အံၣ်လီၤတဝဲ တၢ်လၢ အဝဲ တၢ်လၢကကံၣ်န့ၣ်ကံၣ်လီၤ ဒီပုၢ်ဒီဝဲၢ်န့ၣ် လဲၤပဲဘၢန့ၣ်ပဲဘၢတန့ၢ်ဘၣ်. ပာ်ဖျါဒူဒူအီၤနီၤ ဟဲပာ်လၢပှၤကျါဒီးပှၤသ့ၣ်ညါလီၤမ့ၢ်နီၤ. အမၤသးကံၢ်အဂီၤဒ်လဲၣ်န့ၣ် ဒ်လဲၣ်ဒ်လဲၣ်အီၤဒီး ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်န့ၣ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်နာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုအါလီၤ. အဝဲမ့ၢ်ဒၣ် အဝဲ တၢ်ဆၢဂ့ၤဆၢဝါသုလီၤ. ဒီးခဲအံၤပပှၤကလုာ်သ့ၣ်တဖၣ်ဒီး လၢတၢ်လီၢ်အါတီၤဒီး ဘၣ်ဃ့ၢ်မှံဟးဖျိးအိၣ်ဝဲတၢ်လီၢ်အါမံၤဒ်န့ၣ်လီၤ. ဒ်လဲၣ်ဒ်လဲၣ်ဒီး ဆၢကတီၢ်ခဲအံၤ တၢ်စူၢ်တၢ်အုၣ်ဒီးထံဒိၣ်ခိၣ်ယွၤဆၢကတီၢ်မ့ၢ်နီၤ. ကတီၤသးလၢတၢ်အိၣ်ဆူၣ်အိၣ်ချ့ ယဲစ့ၢ်ကီးပှၤ မၤတဟါယလဲၤဟးပှၢ်တဂၤနီၤ ယလဲၤဟးဝံၤဟးက့ၤမး တၢ်ဘၣ်ဒီးမုာ်ဒိၣ်ဒိၣ်အီၤတုၤလၢခဲခဲမ့ၢ်နီၤ. ဒ်လဲၣ်ဒ်လဲၣ် ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုး.